ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 4 သီ 2023 ဒီးပကမၤလိသကိး လံာ်ယိၤဘးအဆၢဒိၣ် 30 အဆၢဖိ 1 ပလၢ 31 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ နပၢနဆှၢပှၤ နဆိၣ်ဂ့ၤပှၤ တနံၤဘၣ်တနံၤ တသီဘၣ်တသီ, ပလဲၤတၢ်လၢတၢ်သံကဒုကစၢၢ်ကဆူးပူၤ, လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ, ဒီးဒ်စီၤယိၤဘးဘၣ်ကွၢ်ဆၢၣ်မဲာ်တၢ်အသိးအံၤလီၤ. ဘၣ်ဆၣ်က့န့ၣ် နအိၣ်ဒီးပှၤ နခုကယာ်ပှၤ, နအံးထွဲကွၢ်ထွဲပှၤဒီးတၢ်ဘျုးလီၤ. ဒီးအကတီၢ်အံၤ ပကမၤလိသကိးလံာ်ယိၤဘးအဆၢဒိၣ် 30 လၢစီၤယိၤဘးပာ်ဖျါထီၣ်အတၢ်ကီတၢ်ခဲ အတၢ်ကိၢ်တၢ်ဂီၤသ့ၣ်တဖၣ်, ဒီးပကသ့ဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ ပပာ်သးခူတလ့ၢ်, ဂံၢ်ဆူၣ်ထီၣ်လၢကစၢ်အပူၤ ကသ့ဒၣ်ဝဲ မၤစၢၤက့ၤပှၤ ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲဒီးပဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ကမ့ၢ်ဒူသဝီတၢ်အိၣ်ဖှိၣ်သ့ၣ်တဖၣ်လၢအိၣ်ထီၣ်ထီလၢတၢ်ကီတၢ်ခဲ တၢ်အၢတၢ်သီခဲလၢာ်အဖီခိၣ် ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 30 အဆၢဖိ 1 ပလၢ 31, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်အိၣ်ဒၣ် စီၤယိၤဘးအတၢ်ကတိၤအံၤန့ၣ်လီၤ. လၢ Harper Study Bible အညါပူၤန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်အမ့ၢ်ဝဲဒၣ် his present suffering လီၤ. စီၤယိၤဘးအခဲအံၤအတၢ်တူၢ်ဘၣ်တၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ် from the height of honor to the depth of humiliation, အဝဲဒၣ်အိၣ်မူဝဲဒၣ်လၢတၢ်လၤတၢ်ကပီၤအထီကတၢၢ်, ဒီးခဲအံၤန့ၣ်န့ၣ် ဘၣ်တၢ်ဆီၣ်လီၤအီၤ ဆူတၢ်ယိာ်အပူၤအံၤန့ၣ်လီၤ. Job describes how he feels rejected by others and by God. စီၤယိၤဘးပာ်ဖျါထီၣ်ဝဲဒၣ်လၢအတၢ်ကလၢာ်ဘၣ် လၢပှၤဂၤသ့ၣ်တဖၣ်သမၢအီၤဒီးကစၢ်ယွၤစ့ၢ်ကီးန့ၣ် သမၢအီၤအဂ့ၢ်လီၤ. Job feels mocked by those whom he used to help. စီၤယိၤဘးကလၢာ်ဘၣ်ဝဲဒၣ်လၢအဘၣ်တၢ်နံၤဘၣ်ဖးလ့အီၤ ခီဖျိပှၤတဖၣ်လၢအဝဲမၤစၢၤတ့ၢ်လံဝဲသ့ၣ်တဖၣ်အံၤန့ၣ်လီၤ. Job believes that the adversity from God has prompted others to humiliate him. စီၤယိၤဘးနာ်ဝဲဒၣ်လၢ အခီပညီန့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်လၢအဟဲလၢကစၢ်ယွၤအအိၣ်န့ၣ် မ့ၢ်တၢ်လၢအဟ့ၣ်ဆူၣ်ထီၣ်ပှၤဂၤသ့ၣ်တဖၣ် လၢအခီပညီန့ၣ် ကဆီၣ်လီၤအီၤအဂီၢ်အံၤန့ၣ်လီၤ. Job can see no hope for the future. အဝဲဒၣ်တထံၣ်ဝဲဒၣ်တၢ်မုၢ်လၢ်လၢဆူညါအတၢ်မၤအသးအဂီၢ်အံၤဘၣ်န့ၣ်လီၤ. ဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် တဘျီထူးတီၤ သိတဲလဲၣ်, အခီပညီတဘျီန့ၣ် အဝဲထူးတီၤ အိၣ်ဒီးသိ အိၣ်ဒီးကိၣ်လၤအူ အိၣ်ဒီးမဲာ်တဲးလဲးကသ့ၣ်ယီၤသ့ၣ်တဖၣ်အါအါဂီၢ်ဂီၢ်လီၤ. ခဲအံၤနးဖှီၣ် ဆိးကံၢ်ဆိးကဲး ဆိးကံၢ်ကဲး, တဘျီဒ်ဒီးအဝဲအိၣ်ဘၣ်ဝဲဒၣ်ဘီၣ်ဘီၣ်ညီညီ အိၣ်ဒီးအတၢ်ထူးတၢ်တီၤအါအါဂီၢ်လီၤ. ခဲတဘျီဒ်ဒီး အဝဲဒၣ်ဘၣ်နးဘၣ်ဖှီၣ်ဒီးဘၣ်ဆိးကံၢ်ဆိးကဲး ကစံကဝံအ့ၣ်ထူအ့ၣ်စိၣ် အိၣ်တမုာ်ဆိးတလၤ နီတစဲးဘၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 23 လီၤ. အဂ့ၢ်ဒ်အံၤ, ယသ့ၣ်ညါလၢနကဆှၢယၤဆူတၢ်သံအအိၣ်, ဒီးဆူဟံၣ်လၢတၢ်ပာ်ဝဲလၢပှၢ်မူခဲလၢာ်အဂီၢ်န့ၣ်လီၤ. အခီပညီန့ၣ် အတၢ်အိၣ်မူန့ၣ်န့ၣ် ကတုၤဆူတၢ်သံ လၢကစၢ်ယွၤကတဲာ်ကတီၤ လၢပှၤသံသ့ၣ်တဖၣ်လၢကမူဝဲအဂီၢ်အဟံၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် စံးထီၣ်ပတြၢၤအယုၢ် 23 န့ၣ်န့ၣ် စီၤဒၤဝံးစံးဝဲဒၣ်လၢ ဆှၢယၤလၢထံဂၢၢ်အနံၤ, ဆှၢယၤလၢကျဲတီကျဲလိၤ, ဆှၢယၤလၢလီၢ်လၤဟ့, ဒီးဆှၢယၤလၢအခီပညီန့ၣ်ဆူ အဟံၣ်, အဟံၣ်လီၤ. ဒီးဖဲအံၤဒုဒီးအခီပညီန့ၣ်န့ၣ် ကစၢ်ယွၤဆှၢအီၤဆူတၢ်သံ, ကစၢ်ယွၤဆှၢအီၤဆူကထံၣ်ဘၣ်တၢ်အၢတၢ်ဒုၣ်ဒွဲၣ်, ဒီးတၢ်ပာ်ဒ့ၣ်ပာ်ကမၣ်တၢ်ထံၣ်ကမၣ်အီၤသ့ၣ်တဖၣ်န့ၣ်လီၤ. အဃိသတးဒီးပတၢ်အိၣ်မူ တဘျီတခီၣ်န့ၣ် တဘၣ်တၢ်ဆှၢပှၤ ဆူတၢ်ဖှီၣ်တၢ်ယာ်တၢ်ကီတၢ်ခဲ, ပထံပကီၢ်လၢညါခီန့ၣ်န့ၣ် ပအိၣ်မူဝဲဒၣ်လၢ closed door policy, ပတလဲၤဟးထီၣ်ဘၣ်ဆူထံဂၤကီၢ်ဂၤနီတစဲး, ပတဖီၣ်ဘၣ်ထံဂၤကီၢ်ဂၤအကျိၣ်အစ့နီတစဲး, ဒီးပှၤတဲဝဲဒၣ်လၢ ပြည်ပအားကိုး ပဆင်ယိ ဒ်န့ၣ်စ့ၢ်န့ၣ်, ဖဲန့ၣ်ခဲခါဆၢကတီၢ်န့ၣ် ယဲတဲလၢ ပြည်ပအားကိုး ပကဲရိလီၤ. ပှၤဆှၢပှၤပခိၣ်ပနၢ်သ့ၣ်တဖၣ်, ဆှၢပှၤတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ဆှၢပှၤဒူသဝီခိၣ်အနၢ်, ဒီးတၢ်ကူၣ်ဘၣ်ကူၣ်သ့ တၢ်ဖံးအီၣ်မၤအီၣ်ကျဲသ့ၣ်တဖၣ်, ဆှၢပှၤဒီးပလဲၤတၢ်ဒ်ယံာ်ထီၣ်ဒ်ကီထီၣ်ဒ်ယံာ်ထီၣ် ဘၣ်ဆၣ်က့အီၤန့ၣ်ဒီး ပဘၣ်နာ်တၢ်ကစၢ်ယွၤတဘိယူၢ်ဃီ လၢကစၢ်ယွၤအတၢ်လဲၤတၢ်ဒီးပှၤအပူၤန့ၣ်လီၤ. အဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဘၣ်အၢဟးဆှဲးတပာ်ကဲ, အခီပညီန့ၣ်န့ၣ် စီၤယိၤဘးဘၣ်တၢ်ကွၢ်အီၤဒ်မ့ၢ်ပှၤလၢ အခီပညီန့ၣ် ဘၣ်အၢ, ပှၤဂၤခဲလၢာ်သးဘၣ်အၢအီၤနီၤ, ပှၤခဲလၢာ်ဟးဆှဲးအီၤတပာ်ကဲအီၤဘၣ်. တနံၣ်ဟးဂီၤ မၤထီၣ်ကျဲ, တၢ်နးတၢ်ဖှီၣ်တၢ်ဟးဂူာ်ဟးဂီၤန့ၣ် တနံၣ်ထီၣ် ဒုးအိၣ်ထီၣ်တၢ်ဟးဂီၤအကျဲလၢအဂီၢ်အံၤန့ၣ်လီၤ. ပှၤလၢအမၤဘျုးတ့ၢ်ဝဲတဖၣ်န့ၣ် သးဘၣ်အၢအီၤ, ဒီးမၤထီၣ်ကျဲဆူတၢ်ကိၢ်တၢ်ဂီၤတၢ်ဟးဂီၤအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 15 အံၤန့ၣ်လီၤ. အဆၢဒိၣ် 30 အဆၢဖိ 1 ပတုၤလၢ 15 န့ၣ်လီၤ. မ့မ့ၢ်ခဲကနံၣ် ပှၤလၢအသးစၢ်န့ၢ်ယၤတဖၣ် နံၤဘၣ်ဖးလဲယၤလီၤ. အဝဲသ့ၣ်အပၢ်တဖၣ်တပာ်ကဲဘၣ် တုၤယပာ်အီၤလၢယသိဒီးယမဲာ်တဲးလဲးအထွံၣ်အကျါဘၣ်. အခီပညီလၢညါခီန့ၣ်ဒီး အဝဲအိၣ်ဒီးအသိမဲာ်တဲးလဲးဒီး အခီပညီပာ်ယဲန့ၣ်န့ၣ် ပှၤပာ်အီၤဒ်အမ့ၢ်ဒၣ် watchdog ယဲ ဘၣ်ဟးလူၤကွၢ်သိယဲမဲာ်တဲးလဲး ခဲယဲပှၤအပၢ်ယဲတပာ်ကဲ ပှၤအဖိယဲစ့ၢ်မီန့ၣ် တပာ်ကဲအီၤဘၣ်. မ့ၢ်လံအဝဲသ့ၣ်အစုဂံၢ်ဘါပှၤလၢအဂံၢ်ဘါလၢာ်လံန့ၣ် ကဝီၤဒီးယၤမနုၤလဲၣ်. အခီပညီန့ၣ် အဝဲသ့ၣ် စီၤယိၤဘးဘၣ်ဆူးဘၣ်ဆါဒီးအဝဲန့ၣ် ပှၤဝဲအတၢ်ထူးတၢ်တီၤတၢ်မနုၤမး တၢ်ဂိၢ်တၢ်သီၣ်တအိၣ်ဒီးဘၣ်. အဝဲသ့ၣ်ဖီၣ်န့ၢ်ယၤကဲဒီးတၢ်သၣ်ဝံၤလီၤဒိအဃိန့ၣ် ဃဲၤသူဃဲၤလါဝဲဒီး အ့ၣ်အီၤလၢပှၢ်မုၢ်ကနၢ ဒီးအလီၢ်အိၣ်ကလီ ဒီးအိၣ်သယုၢ်လၢပျၢၤ, မၤန့ၢ်တၢ်ဒိတၢ်လၣ်လၢသဃၣ်ကျါ ဒီးပထိးသ့ၣ်ရီသ့ၣ်အဂံၢ်လၢအတၢ်အီၣ်အဂီၢ်လီၤ. အခီပညီန့ၣ်န့ၣ် လၢညါခီန့ၣ် ပှၤယဲန့ၣ်အိၣ်ဒၣ်ပှၤဖီၣ်န့ၢ်ယၤကဲယဲလီၤ. ခဲတဘျီခီန့ၣ် ပှၤယဲန့ၣ် မၤ အဝဲတပာ်လ့ပာ်ကဲနံၤဘၣ်ဖးလဲအီၤအံၤန့ၣ်လီၤ. အဆၢဖိ 5 ဆူမဲာ်ညါန့ၣ် ပှၤဟီထီၣ်ကွံာ်အီၤလၢ ပှၤကညီအကျါ ကိးထီၣ်ထွဲအခံ ဒ်တၢ်ဟုၣ်တၢ်ဘျၣ်အသိးန့ၣ် အိၣ်ဝဲဆိးဝဲလၢကစၢၢ်ကဆူး မၤပျံၤတၢ်လၢဟီၣ်ခိၣ်အိၣ်အပူၤ ဒီးလၢလၢၢ်ဧိၤလ့ဧိၤအပူၤလီၤ. ကိးထီၣ်ဝဲဒ်ကသ့ၣ်ယီၤအသိးလၢသဃၣ်အကျါ အိၣ်ဖှိၣ်ရိဖှိၣ်လၢတၢ်ဆူၣ်တၢ်မဲအဖီလာ်လီၤ. မ့ၢ်ပှၤဟးဂီၤဖိအဖိ, ပှၤလၢအမံၤတအိၣ်ဘၣ်အဖိ, မ့ၢ်ပှၤလၢတၢ်ဟီထီၣ်ကွံာ်အီၤလၢကီၢ်ပူၤန့ၣ်လီၤ. အခီပညီန့ၣ် ပှၤတဆၢန့ၣ်န့ၣ် ခဲကနံၣ်အံၤ ပှၤဆၢန့ၣ်လၢညါခီန့ၣ် မ့ၢ်ဒၣ်ပှၤဘၣ်ကီဘၣ်ခဲ ဘၣ်တံာ်မုၢ်တံာ်တာ် အိၣ်ဒၣ်လၢဒၣ်ကစၢၢ်ကလိ, အခီပညီန့ၣ် ပှၤလၢပှၤဟီထီၣ်ကွံာ်အီၤ ပှၤလူၤအီၤဒ်သိးတၢ်ဘျၣ်တၢ်ဟုၣ်တၢ်ဘျၣ်အသိးလီၤ. အဆၢဖိ 9 ဒီးခဲကနံၣ် ယကဲထီၣ်ယဲအဝဲသ့ၣ်မၤထါအလီၢ်န့ၣ်, ဒီးယမ့ၢ်တၢ်ကတိၤဒိအလီၢ်လီၤ. အခီပညီခဲဒ်ဒီး အဝဲသ့ၣ်တပာ်လ့ပာ်ကဲယၤလၢၤဘၣ်, နံၤဘၣ်ဖးလဲယၤ ကတိၤအၢကတိၤသီယၤဒ်န့ၣ်အသိးန့ၣ်လီၤ. ပာ်ယၤလၢတၢ်သးဘၣ်အၢဒီးဟးဆှဲးယၤဒီးထူးပှဲၤယမဲာ်လီၤ. မ့ၢ်အဝဲဒၣ်ဃ့ၢ်လီၤအပျံၤ, ဒီးမၤနးမၤဖှီၣ်ယၤဒီး, ပှၤတဖၣ်န့ၣ် ကွံာ်တ့ၢ်ကွံာ်အထးခိၣ်အပျံၤလၢယမဲာ်ညါလိၤ. အခီပညီန့ၣ် အဝဲသ့ၣ်အီၤန့ၣ်ဒီး တပာ်ကဲယၤဒီး ပှၤဂၤဖးဆၢစ့ၢ်မီန့ၣ်ဒီး ကတိၤဒုၣ်ဒွဲၣ်စံးအၢယၤလီၤ. ပှၤတဖုဂဲၤဆၢထၢၣ်လၢယစုထွဲဆီၣ်သနံးကွံာ်ယခီၣ်, ဒီးမၤထီၣ်အကျဲဒ်သိးအကမၤဟးဂီၤယၤလီၤ. လၢတၢ်န့ၣ်အဃိသတးဒီး ပှၤလၢအဟဲထီဒါအီၤ, အိၣ်တဖု လၢကမၤဟးဂီၤအကျဲအံၤန့ၣ်လီၤ. မၤဟးဂီၤယကျဲ ဒီးမၤနးထီၣ်ယတၢ်နးတၢ်ဖှီၣ်လီၤ. မ့ၢ်ပှၤလၢတၢ်မၤစၢၤတအိၣ်ဘၣ်, ဟဲဝဲဒ်တၢ်ဘျၢဖျိဖးလဲၢ်အသိးန့ၣ်, ဟဲတလ့ၢ်အသးဒီး တၢ်လီၤပီၢ်န့ၣ်လီၤ. အခီပညီန့ၣ်န့ၣ် လၢလၢအတၢ်လီၤပီၢ်ယဲန့ၣ် ဒ်သိးဒီးကဟဲဘၣ်နၤ အဝဲသ့ၣ်တဖၣ်န့ၣ် မၤထီၣ်ဝဲကျဲဒ်န့ၣ်လီၤ. အဆၢဖိ 15 န့ၣ်န့ၣ် တၢ်မၤပျံၤမၤဖုးဃာ်အသးဆူယအိၣ်, လူၤယသးဂ့ၤဒ်ကလံၤအသိး, လူၤယသးဂ့ၤဒ်ကလံၤအသိး, ဒီးယတၢ်မုာ်တၢ်ခုၣ်ဒံကွံာ်ဝဲဒ်တၢ်အၢၣ်အသိးန့ၣ်လီၤ. အဃိသတးန့ၣ်ဒီး အခဲအံၤဒ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲခီဖျိပှၤလၢအမၤစၢၤအီၤ ပှၤလၢအအံးထွဲကွၢ်ထွဲသ့ၣ်တဖၣ်န့ၣ် ကတိၤဒုၣ်ဒွဲၣ်စံးအၢ မၤနးမၤဖှီၣ်အီၤအဃိအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဆိးက့ၣ်ကဲးဆဲးဃံမုၢ်နၤ, ဆိးက့ၣ်ကဲး လၢမုၢ်နံၤမုၢ်နၤန့ၣ် အဝဲဆိးက့ၣ်ဆိးကဲးအဃံယဲန့ၣ် လၢမုၢ်ဆါမုၢ်နၤ, ယွၤလဲလိာ်သးထီဒါယၤ, ကစၢ်ယွၤလၢတဘျီန့ၣ်ဆိၣ်ဂ့ၤယၤန့ၣ် လဲလိာ်ကွံာ်အသးလၢယၤဒီး ကစၢ်ယွၤန့ၣ်ထီဒါက့ၤယၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 16 ပတုၤလၢ 23 လီၤ. အဝဲပာ်ဖျါထီၣ်ဝဲဒၣ် အနီၢ်ခိအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. ဒီးခဲကနံၣ်အံၤ ယသးလူလီၤယသးလၢယပူၤ, ဒီးတၢ်နးတၢ်ဖှီၣ်အမုၢ်နံၤတဖၣ်ဟံးဃာ်ယၤလီၤ. ယသးလူလီၤယသးလၢယပူၤစံးယၤန့ၣ်န့ၣ် လၢယသးဒၣ်ယဲအပူၤန့ၣ် ပှဲၤဒီးတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်, ဒီးတၢ်နးတၢ်ဖှီၣ်အမုၢ်နံၤတဖၣ်ဟံးဃာ်ယၤလီၤ. တၢ်ဆဲးယဃံလၢမုၢ်နၤ, ယဆိးက့ၣ်ဆိးကဲးတအိၣ်ဘှံးဘၣ်. အဃိသတးန့ၣ်န့ၣ်ဒီး ပမ့ၢ်တဲစီၤယိၤဘး တၢ်ဆူးတၢ်ဆါဒ်မုၢ်မဆါတနံၤအသိးဒ်ဒီး ပှၤကတဲဒၣ် ယဲဒ်ဒီး ယတဲဒ်မ့ၢ်ဒၣ် bone cancer, အဃံယဲန့ၣ်ကဘုးလၢာ်အံၤ, အဃံယဲန့ၣ်ပှးလၢာ်အံၤ, အဖံးအညၣ် skin cancer, flesh cancer, အဖံးယဲန့ၣ်ကိၢ်ဃိာ် အညၣ်ယဲန့ၣ်ထီၣ်သူ, ပကတဲဒၣ်ဒ်န့ၣ်လီၤ. တၢ်ဆဲးယဃံလၢမုၢ်နၤ, ယဆိးက့ၣ်ဆိးကဲးတအိၣ်ဘှံးဘၣ်, လၢအစိဒိၣ်အကမီၤအါသတးဒီး ယတၢ်ဆူးတၢ်ဆါမၤဟးဂီၤ, ဒီးယကူယသိးအက့ၢ်အဂီၤ ဘူးဃာ်ယၤဒ်ယဆ့အကိၢ်အကိၢ်အသိးန့ၣ်လီၤ. အခီပညီန့ၣ်န့ၣ် အဝဲတၢ်ဆူးတၢ်ဆါယဲန့ၣ်ဘူးတဂၤအသး, အဝဲဒၣ်အိးထီၣ်ဝဲတန့ၢ်ဘၣ်, ဒ်န့ၣ်စ့ၢ် အဝဲဒၣ်တ့ၢ်လီၤကွံာ်ယၤဆူကပံာ်ကျါ, ဒီးယကဲထီၣ်ဒ်ဟီၣ်ခိၣ်အကမူၣ်ဒီးဖၣ်ဆါအသိးန့ၣ်လီၤ. ယကိးထီၣ်နၤ, ဒီးနတစံးဆၢဘၣ်ယၤဘၣ်, ယဆၢထၢၣ်ဒီးနပာ်ကဲဘၣ်ယၤဘၣ်, နလဲလိာ်နသးဒီး နမၤကီမၤခဲယၤ. အဝဲစီၤယိၤဘးဒ်ဒီးတဲလီၤ ကစၢ်ယွၤဧၢ, ဒ်ညါတဘျီနဆိၣ်ဂ့ၤယၤအခဲအံၤန့ၣ် နလဲလိာ်နသး changing God, ကစၢ်ယွၤလၢအလဲလိာ်က့ၤအသး နလဲလိာ်နသး, နမၤကီမၤခဲယၤ, နထီဒါယၤလၢနစုဆူၣ်လီၤ. နယူာ်ထီၣ်ယၤဆူကလံၤန့ၣ်, ဒီးနဒုးဒိးယၤ, နမၤပှ့ၤကွံာ်ယတၢ်ကူၣ်သ့, နမၤပျံၤမၤဖုးယၤလီၤ. တဘျီန့ၣ် အဝဲအိၣ်ဒီးတၢ်ကူၣ်သ့ တၢ်လၤတၢ်ကပီၤယဲန့ၣ် အဝဲဟါမၢ်ကွံာ်ခဲလၢာ်ခဲဆ့. အဂ့ၢ်ဒ်အံၤ, ယသ့ၣ်ညါလၢနကဆှၢယၤဆူတၢ်သံအအိၣ် ဒီးဆူဟံၣ်လၢတၢ်ပာ်ဝဲလၢပှၢ်မူခဲလၢာ်အဂီၢ်လီၤ. တၢ်မုၢ်လၢ်တအိၣ်လၢၤ. အဃိသတးန့ၣ် ကက့ၤဒၣ်ဆူတၢ်သံဟံၣ်, ဖဲပှၤလၢအသံယဲန့ၣ်န့ၣ် ကအိၣ်မူဝဲအလီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် မုၢ်လၢ်ကပီၤ ခံးချုးယၤ, ယမုၢ်လၢ်တၢ်ကပီၤစ့ၢ်မီၤန့ၣ် တၢ်ကပီၤတဟဲထီၣ်အိၣ်ဝဲဒၣ်တၢ်ခံးန့ၣ် ဟဲချုးယၤ, ဒီပှဲၤထွံၣ်ဟီၣ်ထိၣ်ကိၢ်လၤ, ယဒီပှဲၤဒီးထွံၣ်ဟီၣ်ခိၣ်, ဒီးထိၣ်ကိၢ်လၤအူၣ်ယဲန့ၣ်, ကိၢ်လၤအူၣ်, ယဒီတံၤဒီသကိးဒီး တမ့ၢ်လၢပှၤ, ယဒီပှဲၤဒီးတမ့ၢ်ပှၤကညီလၢၤဘၣ်, ယဒီပှဲၤဒီးထွံၣ်, ယဒီပှဲၤဒီးထိၣ်လံာ်ဧိၤ ဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 24 ပတုၤလၢ 31 အံၤန့ၣ်လီၤ. ဘၣ်ဆၣ်ဒီးတုၤမၤဟးဂီၤတၢ်ဒီး တၢ်ဃ့ကညးမ့ၢ်အိၣ်လၢအကျါနာ်သက့, တယူာ်ထီၣ်ဘၣ်အစုလၢအတၢ်လီၤပှီၢ်ကွံာ်အဖီခိၣ်ဘၣ်. အခီပညီန့ၣ်န့ၣ် ကစၢ်ယွၤဃ့ကညးဝဲဘၣ်ဆၣ် ကစၢ်ယွၤန့ၣ် တမၤဂ့ၤထီၣ်အီၤလၢၤဘၣ်. ပှၤလၢဘၣ်ကီဘၣ်ခဲန့ၣ် ယမဲာ်ထံလီၤလၢအဃိတမ့ၢ်ဘၣ်, ယသးအုးလၢပှၤဘၣ်နးဘၣ်ဖှီၣ်အဃိတမ့ၢ်ဘၣ်. တုၤယကွၢ်လၢ်တၢ်ဂ့ၤအကျဲဒီးတၢ်အၢဟဲဘၣ်ယၤ, တုၤယမုၢ်လၢ်တၢ်ကပီၤဒီးတၢ်ခံးန့ၣ်ယၤလီၤ. မုၢ်မဆါတနံၤအံၤ ပမုၢ်လၢ်တၢ်ကပီၤတၢ်ခံးလီၤ. ပမုၢ်လၢ် အခီပညီန့ၣ် တၢ်ဘီၣ်ထီၣ်ညီထီၣ်အကျဲ ဟဲတုၤဒၣ်တၢ်ဖှီၣ်တၢ်ယာ်လီၤ. ပမုၢ်လၢ်တၢ်သူၣ်မံသးမုာ်အကျဲ ဒီးဟဲတုၤဒၣ်တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်လီၤ. တုၤယကွၢ်လၢ်တၢ်ဂ့ၤအကျဲဒီးတၢ်အၢဟဲဘၣ်ယၤ, တုၤယမုၢ်လၢ်တၢ်ကပီၤဒီးတၢ်ခံးန့ၣ်ယၤလီၤ. ယသူၣ်ကိၢ်ယသးဂီၤတထံၣ်ဃီ, တၢ်နးတၢ်ဖှီၣ်အမုၢ်နံၤမုၢ်နၤချုးန့ၢ်ယၤလီၤ. မုၢ်တဆဲးဘၣ်ဆၣ်ဒီး ယဖံးဃာ်ဝဲယဆၢထၢၣ်, ဒီးယဟီၣ်လၢပှၤအိၣ်ဖှိၣ်အကျါလီၤ. အဃိသတးန့ၣ်ဒီး အဝဲအိၣ်ဒီးတၢ်လူလီၤအသး, တၢ်ဖှီၣ်တၢ်ယာ်, တၢ်ဟီၣ်တၢ်ယၢၤ, ယဒီပုၢ်ဝဲၢ်ဒီးထွံၣ်ဟီၣ်ခိၣ်, ဒီးယဒီတံၤဒီသကိးဒီးထိၣ်ကိၢ်လၤအုးလီၤ. ယဖံးသူဝဲလၢယလိၤ, ဒီးယဃံကိၢ်ဃိာ်လၢတၢ်ကိၢ်လီၤ. အခီပညီန့ၣ် အဝဲတူၢ်ဘၣ်တၢ်နးနး အဖံးအီၤဒီးဆါ, အခီပညီန့ၣ် ပသ့ၣ်ညါလီၤ. တဘျီတခီၣ်န့ၣ်ဒီး ပဖံးဆဲန့ၣ် ဃ့ထီတဘျီဃီဒီး မၤသးဒ်သိးဒီး ပဖံးအူကိၢ်အူအသိးန့ၣ်လီၤ. ယတနာ်အသီၣ်ကဲတၢ်ဟီၣ်တၢ်ယၢၤ, တနာ်တၢ်သူၣ်ခုသးခုအသီၣ်ယဲန့ၣ် ကဲထီၣ်က့ၤလၢတၢ်သူၣ်အုးသးအုးတၢ်, ယပံအသီၣ်န့ၣ် လၢပှၤမဲာ်ထံလီၤတဖၣ်အသီၣ်လီၤ. အခီပညီန့ၣ် ပံအသီၣ်ယဲန့ၣ် မၤသးဒ်သိးတၢ်ဟီၣ်အသီၣ် တၢ်ကအုကစွါအသီၣ်အသိးန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်စီၤယိၤဘး အတၢ်နးတၢ်ဖှီၣ်သ့ၣ်တဖၣ်လၢ အဝဲဒၣ်တဲဖျါထီၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်စီဆှံယွၤဧၢ, ပတၢ်အိၣ်မူ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်, ဘၣ်ဆၣ်က့ဒီး ပထံၣ်န့ၢ်တၢ်သးခုတၢ်မုၢ်လၢ် လၢကစၢ်အပူၤတဘိယူၢ်ဃီအဃိသတးဒီး ပစံးဘျုးက့ၤနၤလီၤ. တၢ်လၢကစၢ်ယွၤမၤတသ့န့ၣ် တအိၣ်ဘၣ်နီတမံၤဘၣ်. လၢတၢ်န့ၣ်အဃိသတး ပဃ့ဒီးသးညီလၢနၤ လၢတၢ်ဆူးတၢ်ဆါ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်ဃ့ၢ်မှံဟးဖျိးအပူၤန့ၣ်ဒီး ကစၢ်ယွၤကလူလီၤက့ၤ ယွၤအတၢ်ဃူတၢ်ဖိး ယွၤအတၢ်တီတၢ်လိၤ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်မုာ်မၤမုာ်မၤခုၣ်က့ၤသ့ၣ်တဖၣ် ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု